မဆါအံၤ ကၠူၤလဲလါထီၣ် 17 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠးဝတံၣ်အဝ့ၢ် စးကဆီတခီပၤ ယိၤကီၢ်ဒီးကညီကီၢ်စဲၣ်အဆၢ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအိၣ်တ့ၢ်ခံဖျၢၣ်လီၤဒီး လၢခံဖျၢၣ်အကျါန့ၣ် ထံသဲလဲၣ်သုးတၢ်မဲာ်ညါတၢ်လီၢ်ကဝီၤတလီၢ်အဂီၢ် သုးမီၤစိရိၤပှၤသုးဖိသ့ၣ်တဖၣ် ကၠူၤလဲလါထီၣ် 16 သီ ဟါခီ 5 နၣ်ရံၣ် 35 မံးနံးဒီးတုၤလၢ 5 နၣ်ရံၣ် မံးနံး 50 ဆၢကတီၢ် အသုးကဘီယူၤ 1AK-130 တၢ်ဒုးကဘီယူၤန့ၣ် ဟဲတ့ၢ်လီၤမ့ၣ်ပိၢ်ခံဖျၢၣ်အိၣ်န့ၣ်လီၤ. ဝီလ့ၣ်ဖၠူၣ်ဟၣ်ဒီး ထံသဲလဲၣ်သုးတၢ်လီၢ်ကဝီၤန့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် ကဝီၤတံၢ်ဒုးဝဲဒီး လီၢ်ကဝီၤတခီပၤအပှၤသုးဖိကဟဲထီၣ်မၤစၢၤအီၤ ဟဲထီၣ်တသ့လၢၤဘၣ်ဒီး တၢ်အီၣ်တၢ်အီသ့ၣ်တဖၣ်သနာ်က့ အဝဲသ့ၣ်ဆှၢဝဲတန့ၢ်လၢၤဘၣ်န့ၣ်လီၤ. ကၠူၤလဲလါထီၣ် 14 သီ ဟါခီအဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်အဂီၢ်န့ၣ် အသုးကဘီယူၤအတၢ်ဟဲတ့ၢ်လီၤန့ၢ်အီၤ တၢ်စုတၢ်ကဝဲၤဒီး တၢ်အီၣ်တၢ်အီသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကရ့ၣ်နံၤကီၢ်စဲၣ် ဒံၣ်မီဆိကီၢ်ဆၣ်အမုၢ်လီၤတခီပၤ ဆဲရံၤတၢ်လူၢ်ခိၣ်အကပိာ်ကပၤ လၢမုၢ်ဆါ ကၠူၤလဲလါထီၣ် 17 သီ မုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်လွံၢ်ဖျၢၣ်ဒီး ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဖါဆါကီၢ်ဆၣ် မီၤဆံလီၢ်ကဝီၤအကိးညါပူၤ ကၠူၤလဲလါထီၣ်အသီ 10 အနံၤဒီး 14 သီအနံၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိသံအိၣ် 13 ဂၤဒီး ဘၣ်ဒိဘၣ်ထံးအဂၤ 20 လၢအဘျဲၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ယရၢ်ၡ့ကီၢ်ဆၣ် ကၠူၤလဲလါထီၣ် 4 သီအနံၤ ကယ့ၣ်ဆၣ်အတိ သုးမီၤစိရိၤပှၤသုးဖိအဂၤ 40 န့ၣ် လဲၤထီၣ်ဝဲလၢယ့ၣ်လွဲအသဝီတခီပၤအသုးကျိၤ ဝၤနုာ်ဝဲလၢသဝီကိးညါပူၤ ဒူဖိသဝီဖိအဟံၣ်သ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူဒီး သဝီဖိအဟံၣ်အဖျၢၣ် 40 မ့ၣ်အူအီၣ်ဟးဂီၤကွံာ်အိၣ်န့ၣ်လီၤ. လၢတၢ်န့ၣ်အဃိ PDF ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအါအဃိ က့ၤဂုာ်ကွံာ်အသးလၢ ကယ့ၣ်ဆၣ်အသဝီကိးညါပူၤတခီပၤအိၣ်န့ၣ်လီၤ. ဝံၤအလီၢ်ခံ ကၠူၤလဲလါထီၣ် 7 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးအါထီၣ်ပှၤသုးဖိအဂၤ 200 ဒီး ခွဲးဒ့ဖးအသုးကျိၤသၢကျိၤ ဟဲထီၣ်အဃိ PDF ပှၤသုးဖိသ့ၣ်တဖၣ်န့ၣ် အတၢ်ဒုးအီၤဒီးခံခီယာ်ဘး တၢ်ဒုးကဲထီၣ်ဒီး တၢ်ဒုးကဲထီၣ်ဒီးတနံၤကျဲအိၣ်န့ၣ်လီၤ. တၢ်ဒုးအတီၢ်ပူၤန့ၣ် သုးမီၤစိရိၤပှၤသုးဖိတခီပၤ အသုးခိၣ်လွံၢ်ဂၤဒီး အပှၤသုးဖိသံကွံာ်အဂၤ 40 ဒီးဘၣ်ဒိဘၣ်ထံးအဂၤ 20 အိၣ်န့ၣ်လီၤ. တၢ်ဒုးဝံၤအလီၢ်ခံ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် က့ၤဂုာ်ကွံာ်အသးလၢ စံတၢ်အထံကျိအမုၢ်လီၤနုာ်တခီပၤအိၣ်န့ၣ်လီၤ. တၢ်ဒုးတဘျီအံၤ နေပြည်တော် သုးရ့ၣ် PDF သုးရ့ၣ် 801, 802, 803, 804, 805, 806, 807, 808, 901 အပှၤသုးဖိသ့ၣ်တဖၣ်ဒီး သုးရ့ၣ် 3504 အပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကၠူၤလဲလါထီၣ် 16 သီ ဟါခီ 4 နၣ်ရံၣ်အဆၢကတီၢ် ဆၢန့ၢ်ထံကျိအတၢ သုးမီၤစိရိၤအသုးကဘီသ့ၣ်တဖၣ်ဟဲထီၣ်ဒီး CSRAF အပှၤသုးဖိပာ်ဖှိၣ်လီၤအသးသ့ၣ်တဖၣ် ဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မတယၤကီၢ်ဆၣ် လီၢ်ကဝီၤကိးညါပူၤ ကၠူၤလဲလါထီၣ် 17 သီ မုၢ်ဆါအဂီၤခီအဆၢကတီၢ်စးထီၣ် မါဒလ့အဝ့ၢ်ဖီခိၣ် ကၤဝူၤကဘီသန့လီၢ်ကဝီၤ သုးမီၤစိရိၤအသုးကဘီအခိၣ် 10 လၢအဘျဲၣ်န့ၣ် ဟဲထီၣ်ဝဲလၢ အ့ၣ်ယၣ်ဝတံၣ်ထံကျိထးခီ ဟဲထီၣ်ဒီးထံကျိကနူၤထံးကပၤသဝီသ့ၣ်တဖၣ်အကိးညါပူၤ ခးလီၤဒၣ်လၢကျိဖးဒိၣ်အဃိ ဒူဖိသဝီဖိအကထိလၢဘျဲၣ်ဘၣ်ထီၣ်တဃၢၤမှံဟးဖျိးအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် သုးကဘီအဖုကရၢသ့ၣ်တဖၣ်န့ၣ် တုၤလၢမတယၤကီၢ်ဆၣ် နန်းသုံးဆယ် အသဝီအခိၣ်ထီၣ်ဒီး အဝဲသ့ၣ်ဖဲအ့ၣ်ယၣ်ဝတံၣ်ထံကျိအမုၢ်လီၤနုာ်တခီပၤ ကလဲၤထီၣ်ဝဲအိၣ်န့ၣ်လီၤ. ဖဲမါဒလ့ကီၢ်ဒိၣ် မလဲၣ်ကီၢ်ဆၣ် ထနၣ်ကၣ်အသဝီ သီခါဖၠၣ်တၢ်လီၢ်ကဝီၤကိးညါပူၤ ကၠူၤလဲလါထီၣ် 14 သီအနံၤ မုၢ်နၤခီ နၣ် 10 မံးနံး 20 ဆၢကတီၢ် မ့ၢ်ထံၣ်လၢ သုးကဘီယူၤသန့တၢ်လီၢ်ကဝီၤ သုးမီၤစိရိၤအသုး jet fighter တစိၤန့ၣ် ဟဲထီၣ်လၢမ့ၣ်ပိၢ်သၢဖျၢၣ်ဒီး သီခါဖၠၣ်တၢ်လီၢ်ကဝီၤဒီး ဟံၣ်ဃုဖျၢၣ်ဘၣ်ဒိဟးဂီၤကွံာ်ဒီး ကျီသဲဒုးသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ပခိၣ်ကူၣ်ကီၢ်ဆၣ် ကဘီယူၤသန့တၢ်လီၢ်ကဝီၤ ဟံးန့ၢ်တၢ်ဘံၣ်ဘၢ သုးမီၤစိရိၤပှၤသုးဖိခီဒၣ်အဂၤ 30 န့ၣ် ကၠူၤလဲလါထီၣ် 15 သီအနံၤ Southern YSO PDF ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤအသုး ခလရ 254 သုးရ့ၣ်အပှၤသုးဖိအသုးခိၣ်တဂၤဒီးအပတီၢ်အဂၤ ခဲလၢာ်ကစ့သံကွံာ်ယဲၢ်ဂၤဒီး ဘၣ်ဒိဘၣ်ထံးဃုဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.